ကဲနီၤ, ဟါလၢအဂ့ၤ ဒီပုၢ်ဒီဝဲၢ်နီၤ, ဝဲတဟါညါအံၤ အဝဲယအဲၣ်ဒိးတဲ ပျဲလီၤဝဲဒၣ် ယပၢ်ဂ့ၢ်နီၤ ယဝဲနီၤ, အဝဲယပၢ်ဒီးဝဲ ဘၣ်ဒိဝဲနၤမးနီၤ, ခီဖျိလၢဝဲ အနာ်က့ၣ်အဃိနီၤ, မ့ၢ်အဝဲ ပတဲအီၤမ့ၢ်ဧါ, ဟးတဂ့ၤ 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 ဟးတဂ့ၤမ့ၢ်ဧါ, နသးပှၢ်ထီၣ်လံမ့ၢ်ဧါ, ဟးတဂ့ၤ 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 ဟးတဂ့ၤမ့ၢ်ဧါ, မ့ၢ်အဟးနီၤ, အဝဲဟးလီၤဒီးမ့ၢ်ဧါ, အဟးအီယၤဘံယၤနီၤ, အဝဲတၢ်ဝဲသးပှၢ်ဘၣ်နီၤဒီး အဝဲ အသးနံၣ်အိၣ်လၢ 71 နံၣ်နီၤ, 71 နံၣ်နၢၤလီၤလံမးနီၤ, အဃိဒီးမ့ၢ်ဧါ မ့ၢ် ပဘၣ်ယူၤတၢ်လၢ ပဘၣ်ယူၤတၢ်လၢအဂီၢ်, ကမ့ၢ်မ့ၢ်အဝဲ အဟးတဂ့ၤ ဟးတဂ့ၤ ဟးတဂ့ၤ မ့ၢ်အဝဲ မ့ၢ်အဝဲတချုးဘၣ်န့ၣ် မ့ၢ်အဝဲ ပတဲအီၤနီၤ, ဟးတဂ့ၤ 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 ဟးတဂ့ၤမ့ၢ်ဧါ, ပှၤဝဲခါခါဒုး ခါဒုးပှၤနးမးနီၤ, ကါဝဲတဲဘၣ်အဝဲခံ ကါတဲဘၣ်ခံခိၣ်နီၤ, ကါတဲဘၣ်လၢလၢဝဲ အခိၣ်တိတခိၣ်န့ၣ် ခိၣ်တိတခိၣ်န့ၣ် အစံၣ်နီၤ, လၢလၢအလီၢ်ခံတခိၣ်န့ၣ် အဘၣ်ဒီးမ့ၢ်အဝဲပလံးဝဲချုးဘၣ်နီၤ, အဝဲ ဒ်သိးလၢလၢဝဲတၢ်ဆီလီၤ, အဝဲတၢ်ဆီလီၤန့ၣ်ဘၣ်ဒီး အခီဝဲဒၣ် အခီဝဲဒၣ်မ့ၣ်အူလါနီၤ, အခီဝဲဒၣ်မ့ၣ်အူလါဒ်သိး အခီကျဲမး, အခီကျဲလၢမ့ၣ်အူလါလီၤဒီး ကါန့ၣ်ဝဲတဲဝဲအီၤန့ၣ်နီၤ, မၤဘၣ်နီၤ မ့ၢ်နီၤ, မ့ၢ်အဝဲတၢ် မ့ၢ်အဝဲအိၣ်ဒၣ်ဝဲစးကလီၤ မိၢ်သံနီၢ်သံလံနီၤ, အအိၣ်ဒၣ်ဝဲအီၤ အိၣ်ဒၣ်အီၤတဂၤ ယၤတဂၤလၢယကၠီ ယကၠီလၢဖီခိၣ်တၢ်န့ၣ်မၤသး မ့ၢ်အဝဲ တဘၣ်ဂီၢ်ဝဲယဲဒီး အဝဲယဘၣ်ကွၢ်ထွဲအီၤနီၤ, မ့ၢ်တၢ် ပှၤမၤဘၣ်ဘၣ်နီၤ, အဝဲမ့ၢ်အဝဲ အဝဲခီၣ်ဝဲခံခီန့ၣ် အခီၣ်ခံခီန့ၣ် ဝဲအခါနီၤ အခီၣ်ခံခီန့ၣ် အဘၣ်ထီထီၣ်န့ၣ် အဘၣ်ထီထီၣ်လၢဝဲစတံ ဘျီလၢလၢဝဲ အစုန့ၣ် အစုန့ၣ်ခဲမုၢ်ဆ့ၣ်န့ၣ် အဘၣ်ဖှဲးနီၤ, အဘၣ်ခွဲးဝံၤလီၤန့ၣ် အဘၣ်ထီလၢ အဘၣ်ထီလၢစတံနီၤ, ဆိကမိၣ်န့ၣ်ဘၣ်ဒီးဒုးလၢဝဲအမိၢ်ပှၢ်မနုၤပှၢ်ဒ်ဆိကမိၣ်လၢ မ့ၢ်အဝဲတၢ်ဘၣ်ဒိဘၣ်ထံးအိၣ်ဒီးဒုးညါနီၤ, ပှၤမၤဘၣ်ဘၣ်နီၤ, မ့ၢ်အဝဲတသံဘၣ်နီၤ, မ့ၢ်အဝဲ မ့ၢ်အဝဲဆိကမိၣ်ဒီး မ့ၢ်အဝဲအိၣ်မူ အိၣ်မူ အိၣ်မူဝဲနးနးလီၤနီၤ, ပှၤမၤဘၣ်ဘၣ်နီၤ. မ့ၢ်အဝဲပှၤနာ်က့ၣ်မ့ၢ်န့ၣ် ပှၤနာ်က့ၣ်မ့ၢ်န့ၣ် ပှၤနာ်က့ၣ်မ့ၢ်န့ၣ်လီၤနီၤ, မ့ၢ်အဝဲ ကစၢ်ယွၤပာ်မူအီၤဒ်နီၤ, မ့ၢ်အဝဲ မ့ၢ်အဝဲ ကစၢ်ယွၤ ကစၢ်ယွၤသိၣ်အီၤနီၤ, အဝဲ ကစၢ်ယွၤဒုးသ့ၣ်ညါ အဝဲ ကစၢ်ယွၤဒုးသ့ၣ်ညါအါဘျီနီၤ, အါဘျီဝဲဝဲတဲနၤလၢညါခါ အလီၤမၢ်န့ၣ် အလီၤမၢ်န့ၣ်နီၤ, ယလူၤဃုအီၤ ယလူၤဃုအီၤဝဲ ယလဲၤထံၣ်အီၤလၢကျဲနီၤ, ယလဲၤထံၣ်အီၤလၢကျဲလၢလၢဘီလၢလၢဝဲ လၢခါဝဲ ကါဝဲတဲအီၤလီၢ်ဒ်သိးကျဲန့ၣ်မးနီၤ, မ့ၢ်ဧါ အိၣ်ဒီးမ့ၢ်အဝဲ ယလဲၤဖီကၠိလၢ ယလဲၤဖီကၠိလၢဝဲ မ့ၢ်အဝဲတၢ်ဆါဟံၣ်ခံဘျီနီၤ, ခံဘျီန့ၣ် ခံဘျီန့ၣ်မ့ၢ်အဝဲ ယဝဲတဲအီၤ ယတဲအီၤ ယတဲအီၤလၢခံန့ၣ် ဟးတဂ့ၤ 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 အဝဲ မ့ၢ်တၢ်လီၢ်တဲဝဲ အဝဲခိၣ်နူာ်မၤသးဝဲ မ့ၢ်အဝဲ တဘၣ်ဂီၢ်ဘၣ်လၢလၢဝဲ အနီၢ်ဆံးခါန့ၣ်မးနီၤ, အဃိဒီးမ့ၢ်အဝဲတဲအီၤနီၤ ပှၤဝဲတကနၣ်အီၤဒ်ပှၤ ဘၣ်ဒိဆၣ်နီၤ, ဘၣ်ဒိဆၣ်ခါခါလၢဘျီဒီး ခါကလီၤမ့ၢ်ဂၤဖးန့ၣ်န့ၣ်နီၤ. အဃိဒီးဝဲ ဒီပုၢ်ဒီဝဲၢ်နီၤ, မ့ၢ်အဝဲ ပတသ့ၣ်ညါသးယလီၤနီၤဝဲ, မ့ၢ်အဝဲ သ့ၣ်နီၣ်ဘၣ်လၢလၢဝဲတၢ်ထုကဖၣ်နီၤ, ယဝဲကဖီၣ်လီၤလၢဝဲယ YouTube မးနီၤ. အဃိဒီးဝဲ မ့ၢ်ထံၣ်ဘၣ်ဝဲ YouTube ဒီးနီၤ, မ့ၢ်အဝဲ ကွၢ်ဝဲတၢ်မူနီၤ, ကွၢ်ဝဲတၢ်မူနီၤ, အဝဲ ဟ့ၣ်ဂံၢ်ဘၣ်ယၤ ဟ့ၣ်ဘၣ်ယၤခါဆူညါနီၤ. ဒ်သိးမ့ၢ်အဝဲ ယမ့ၢ်ကဲထီၣ်ဝဲဒၣ်ဝဲ YouTube ဝဲနီၤ, အဝဲ န့ၣ်ဝဲ ယဝဲကမၤစၢၤတၢ်, မ့ၢ် ယဝဲကမၤစၢၤတၢ်ခါဆူညါနီၤ. ဒ်သိးမ့ၢ်အဝဲ မ့ၢ်အဝဲ ပှၤဖီၣ်ဝဲယၤဖိသ့ၣ်တဖၣ်နီၤ, မ့ၢ်ပှၤလၢလၢ မ့ၢ် ယပာ်သးမး, ယပာ်သးခါဆူညါနီၤ. တဂၤတဂၤ တဂၤတဂၤမ့ၢ်အဝဲ ဟ့ၣ် အဝဲဟ့ၣ် အဝဲဟ့ၣ်ဂံၢ်ဘါသးနီၤ. ကဲနီၤ, မ်ယွၤလၢအမူဝဲတဂၤ, မ်ယွၤလၢအမူဝဲတဂၤ အဝဲ ကစိစိဝဲဘၣ်ယၤ အဝဲ ခါဆူညါ မ့ၢ်အဝဲ ကလဲၤကွၢ်လီၤဘၣ် အဝဲယပာ်လုၢ်ပှၤကညီလၢဟီၣ်ခိၣ်တဖျၢၣ်နီၤ, အဝဲ ကဒီးကဒီး ယပှၤဂီၢ်မုၢ်လၢဟီၣ်ခိၣ်တဖျၢၣ်နီၤ, ဒ်သိးမ့ၢ်အဂၤတၢ်လၢတဂ့ၤဝဲသ့ၣ်တဖၣ် ဒ်သိးဝဲတဟဲဘၣ်ဝဲ ယပှၤဂီၢ်မုၢ်လၢဟီၣ်ခိၣ်ချၢတဂ့ၤနီၤ, မ်ယွၤလၢမူဝဲတဂၤ က့ၤတကီးလီၤဘၣ် ပာ်လုၢ်ပှၤကညီ ထီဘိန့ၣ်တက့ၢ်နီၤ. အၤမ့ၣ်နီၤ. Bye.